ပဃ့ကညးကစၢ်သးဘိအဆိကတၢၢ်, တၢ်ဘၣ်တ့ခဲလၢာ်ကစၢ်ပပၢ်သးဘိ, မုၢ်ဂီၤနၣ်ရံၣ်နပာ်မူပှၤ, ဒ်သိးပကအိၣ်သကိးလီၤပသးလၢကစၢ်ယွၤကလုၢ်ကထါအဃိတၢ်ဘျုးဒိၣ်မးလီၤ. ဒီးနကလုၢ်ကထါတၢ်မ့ၢ်တၢ် တနံၤညါအံၤ ဒုးနၢ်ပၢၢ်ပှၤဒ်သိး နအဲၣ်ဒိးမၢပနၢ်ပၢၢ်လၢတနံၤညါအံၤအဂီၢ်, မ့ၢ်ပလိၣ်ဘၣ်နသးစီဆှံကမၤစၢၤ ပဝဲပှၤလၢအံၤခီအံၤနီၢ်တၢ်, ဒီးယွၤပှၤဂီၢ်မုၢ်ကိးဂၤဒဲးလၢဆၢနၢ်ဟူကစၢ်အကလုၢ်ကထါ, တုၤတမ့ၢ်ဆၢနၢ်ဟူပှၤကညီအံၤခီအံၤနီၢ်တၢ်တဂ့ၤ, မ့မ့ၢ်တခီ ယွၤသးစီဆှံကကတိၤတၢ်နီၢ်နီၢ် မ့ၢ်ပတၢ်လိၣ်ဘၣ်, ဒီးကွဲမုာ်ဒီးဃ့ကညး ကစၢ်ကမၤတၢ်လၢပဝဲသ့ၣ်ကိးဂၤဒဲးအပူၤအဒိၣ်ကတၢၢ်, ခီဖျိယ့ၣ်ၡူးခရံာ်မံၤလီၤ ပၢ်လၢမူခိၣ်, အၤမ့ၣ်. ပဆိစံးဘျုးက့ၤကစၢ်ယွၤဒိၣ်မးလၢပာ်မူပှၤ, ဒီးတနံၤညါအံၤ ပထံၣ်လိာ်ပသးဒီးယွၤပှၤဂီၢ်မုၢ်သ့ၣ်တဖၣ်, တနွံဘၣ်တနွံ, တသီဘၣ်တသီ, လၢပကအိၣ်သကိးလီၤပသးလၢကစၢ်ယွၤကလုၢ်ကထါတၢ်မ့ၢ်တၢ်အဃိဒီးတၢ်ဘျုးဒိၣ်မးလီၤ. ဒ်န့ၣ်အသိး ပစံးဘျုးပှၤဘၣ်မူဘၣ်ဒါ ဒီးပှၤဟ့ၣ်ခွဲးဟ့ၣ်ယာ်ပှၤ ဒီးပှၤမၤသကိးတၢ်ကိးဂၤဒဲး, ဒီးယွၤပှၤဂီၢ်မုၢ်ကိးဂၤဒဲးစ့ၢ်ကီး လၢတနံၤညါအံၤ ကစၢ်ယွၤပာ်မူပှၤ တၢ်ဆိၣ်ဂ့ၤဆိၣ်ဝါလၢကတဲာ်ကတီၤန့ၢ်ပှၤသ့ၣ်တဖၣ်, ပကထံၣ် ပကလဲၤတုၤလၢတၢ်လီၢ်ဖဲန့ၣ်ဒီး ပကမၤန့ၢ်အီၤ, ဒီးယွၤအလၤကပီၤကအိၣ်ဖျါလၢပတၢ်အိၣ်မူ မ့ၢ်ပတၢ်ဆၢဂ့ၤဆၢဝါသုကိးဂၤဒဲး, ခီဖျိယ့ၣ်ၡူးခရံာ်အမံၤလီၤ. တၢ်ဘျုးဒိၣ်မး. တဂီၤညါအံၤ လံာ်စီဆှံတဆၢလၢယအဲၣ်ဒိးဖးန့ၣ် မ့ၢ်ဒၣ်လံာ်စီဆှံလၢပဖးညီနုၢ်အီၤလီၤ. ဝံယၡါယၤအဆၢဒိၣ် 55 အဆၢဖိ 6 လီၤနီၤ. ဝံယၡါယၤအဆၢဒိၣ် 55 အဆၢဖိ 6, ဃုယွၤလၢပထံၣ်န့ၢ်အီၤသ့အဖၢမုၢ်န့ၣ်တက့ၢ်. ကိးထီၣ်အီၤလၢအအိၣ်ဘူးအဖၢမုၢ်န့ၣ်တက့ၢ်. အဃိဒီးတၢ်ဂ့ၢ်ခိၣ်တီဖိဒ်မ့ၢ်ဝဲဒၣ်လၢပကဃုက့ၤယွၤလီၤ. ဃုက့ၤယွၤနီၤ. ပမ့ၢ်ကွၢ်ကစၢ်ယွၤ လၢပဘါအီၤန့ၣ် တကတိၤနါစိၤတၢ်ဘၣ်. ဒီးတုၤအဝဲမ့ၢ်ကတိၤတၢ်န့ၣ် မ့ၢ်ဆၢက့ၤတၢ်လၢအလိၣ်ဒီးအပှၤဂီၢ်မုၢ်အဂီၢ်နီၢ်နီၢ်ဒီး ကဘၣ်မူထွဲလီၤ. တမူထွဲဒ်နးဒၣ်ပဝဲသ့ၣ်လီၤ. တကတိၤနါစိၤတၢ်ဒ်သိးပဝဲသ့ၣ်ဘၣ်. ဘၣ်ဆၣ်သနာ်က့ဒီးတနံၤညါအံၤ ကယဲၢ်မ့ၢ်ပှၤကလုာ်လၢဟီၣ်ခိၣ်မဲာ်ဖံးခိၣ်အဝဲအံၤအဂီၢ်ဒီး အဝဲကတိၤကၤတၢ်လၢ လံာ်စီဆှံတဘ့ၣ်အံၤအပူၤလၢလၢပှဲၤပှဲၤလီၤ. ဒီးတဲဃာ်ဝဲဒၣ် ပမၤအါထီၣ်တသ့ဘၣ်, ပမၤစှၤလီၤတသ့ဘၣ်, ထဲအံၤန့ၣ်ဘၣ်လံ, ပအိၣ်မူထဲအံၤမ့ၢ်, ပမ့ၢ်မူထွဲထဲအံၤန့ၣ် မ့ၢ်ဝဲဒၣ်တၢ်လၢတၢ်ပှဲၤလၢ ကစၢ်ယွၤအတၢ်တိာ်လၢပအိၣ်မူလၢဟီၣ်ခိၣ်မဲာ်ဖံးခိၣ်လံ. အဃိဒီးတနံၤညါအံၤ ဘၣ်မနုၤအဃိကစၢ်ယွၤန့ၣ် တဲဝဲဝံယၡါယၤ လဲၤတဲပှၤအံၣ်စရ့လးဖိလၢဃုယွၤ, ကိးယွၤ, ပမ့ၢ်ကွၢ်က့ၤအီၤန့ၣ် တပာ်အီၤန့ၣ် ပှၤအံၣ်စရ့လးဖိန့ၣ် လဲၤတၢ်ဒီးယွၤလီၤ. စးထီၣ်လၢတၢ်အုၣ်က့ၤခီၣ်က့ၤအီၤလၢ ကီၢ်အဲၤကူပတူးအပူၤ, ဒီးကတုၤလၢကီၢ်တၢ်စံးပာ်န့ၣ် တလဲၤတၢ်ဒီးမတၤမးဘၣ်, လဲၤတၢ်ဒီးယွၤလီၤ. ယွၤပၢအီၤ, ယွၤဆှၢအီၤ, ယွၤလဲၤလၢအမဲာ်ညါ, ယွၤလဲၤလၢအဖီခိၣ်, ယွၤလဲၤလၢအလီၢ်ခံ, ယွၤလဲၤလၢအကပၤ, ပထံၣ်ဘၣ်. ဘၣ်ဆၣ်သနာ်က့ဒီးလီၤလီၤဆီဆီ ဘၣ်မနုၤအဃိတဲဝဲဒၣ် ကစၢ်ယွၤတဲဝံယၡါယၤလၢ တဲယပှၤဂီၢ်မုၢ်သ့ၣ်တဖၣ်န့ၣ် ဃုယၤလဲၣ်. ပမ့ၢ်ကွၢ်က့ၤပှၤအံၣ်စရ့လးဖိ လဲၤတၢ်ဒီးယွၤဘၣ်ဆၣ် အတၢ်အိၣ်မူန့ၣ် မၤအသးဒ်သိးကစၢ်ယွၤဟါမၢ်လီၤ. တကိးကစၢ်ယွၤဘၣ်, မ့ၢ်ဘၣ်ကွၢ်ဆၢၣ်မဲာ်တၢ်တမံၤမံၤန့ၣ် လဲၤတၢ်ဒ်အတၢ်ကူၣ်တၢ်ဆး. အဃိဒီးတနံၤညါအံၤ ကစၢ်ယွၤမၢလီၤဝံယၡါယၤလၢ လဲၤတဲယပှၤဂီၢ်မုၢ်သ့ၣ်တဖၣ် ဃုယၤ, ကိးယၤ. အဃိတနံၤညါအံၤ လံာ်စီဆှံတဆၢအံၤဘၣ်ထွဲဒီးပှၤဒ်လဲၣ်. ပမ့ၢ်ကွၢ်လီၤက့ၤပတၢ်အိၣ်မူ ပဝဲစ့ၢ်ကီး ဖဲပဘၣ်ကွၢ်ဆၢၣ်မဲာ်တၢ်အခါ ပမၤပသးဒ်သိးကစၢ်ယွၤဟါမၢ်, မ့ၢ်ပဃုအီၤကစၢ်ယွၤကစီဒီဧါ. မ့တမ့ၢ်ဘၣ်ဖုးဒီး ပလဲၤတၢ်လၢပတၢ်ကူၣ်တၢ်ဆးဒီးပှၤကညီတၢ်ကူၣ်တၢ်ဆး. အဃိဒီးလံာ်စီဆှံတဆၢအံၤ ကစၢ်ယွၤအဲၣ်ထီၣ်ထးခိၣ်လၢအတအဲၣ်ဒိးအဲၣ်ထီၣ်ဝဲ, မ့ၢ်ဆၢက့ၤအလိၣ်ဘၣ်လၢပဝဲသ့ၣ်နၤဒီးယၤအဂီၢ်အဃိဒီး တနံၤညါအံၤတဲထီၣ်ဖျဲးဝဲ ဃုယၤ ကိးယၤ. အဃိဒီးတနံၤညါအံၤ ပကကွၢ်ကဒါက့ၤပတၢ်အိၣ်မူ, မ့ၢ်ပဃုယွၤပကိးယၤကစီဒီဧါ. မ့တမ့ၢ်ဒ်န့ၣ် ပတၢ်အိၣ်မူန့ၣ် ကစၢ်ယွၤအိၣ်ယဲဒၣ်န့ၣ် မၤသးဒ်သိးကစၢ်ယွၤဟါမၢ်. အဃိသတးဒီးအလီၢ်အိၣ်ဒိၣ်မးလၢ တနံၤညါအံၤ ပကဘၣ်ဃုက့ၤကစၢ်ယွၤ. ပကလဲၤဒၣ်တၢ်နီၤဖးဖိတထဲတဘီဖိလီၤ, ဘၣ်ဆၣ်ပကဆိကမိၣ်က့ၤအီၤခဲလၢာ်. တၢ်လၢယွၤလၢပဘါအီၤန့ၣ် မ့ၢ်ယွၤဒ်လဲၣ်န့ၣ် ပမ့ၢ်ကွၢ်လၢဝံယၡါယၤအဆၢဒိၣ် 9 အဆၢဖိ 7 ဖဲန့ၣ်န့ၣ် ပသ့ၣ်ညါလီၤ. တၢ်တမံၤန့ၣ်မ့ၢ်ဝဲဒၣ် တၢ်လီၤလးအကစၢ်. ယွၤလၢပဘါအီၤန့ၣ်မ့ၢ်ဝဲဒၣ်တၢ်လီၤလးအကစၢ်အဃိဒီး တဘျီတဘျီအဝဲအဲၣ်ဒိးမၤတၢ်လီၤလးဒီးပဝဲသ့ၣ် ပှၤလၢအစူၢ်က့ၤနာ်က့ၤအီၤသ့ၣ်တဖၣ်မ့ၢ်နီၤ. ပမ့ၢ်ကွၢ်က့ၤ အဲၣ်ဒိးမၤဝဲဒၣ်တၢ်လီၤလးဒီးပှၤအံၣ်စရ့လးဖိအဃိဒီး ဆှၢဝဲဒၣ်ပှၤအံၣ်စရ့လးဖိန့ၣ်လၢ ပီၣ်လဲၣ် လၢတၢ်လီၢ်လၢအအံၣ်တြီ, ဒီးလဲၤလၢတၢ်ကပၤတသ့လၢၤဘၣ်, တၢ်မဲာ်ညါစ့ၢ်ကီးအိၣ်လၢပီၣ်လဲၣ်. ဘၣ်မနုၤအဃိဆှၢဝဲလၢကျဲတဘိအံၤလဲၣ်. အဝဲမ့ၢ်တၢ်လီၢ်လၢအကစၢ် ဒီးကစၢ်ယွၤလၢပဘါအီၤအံၤမ့ၢ်ဝဲဒၣ်တၢ်လီၢ်လၢအကစၢ်န့ၣ် ပှၤလၢအသ့ၣ်ညါအီၤန့ၣ် မ့ၢ်ဒၣ်ပဝဲသ့ၣ်နၤဒီးယၤလၢအစူၢ်က့ၤနာ်က့ၤအီၤ, ခီဖျိလၢပဖးအကလုၢ်ကထါ, ခီဖျိလၢပမိၢ်ပပၢ်, ပလီၤစၢၤလီၤသွဲၣ်လၢပှၤလၢအသ့ၣ်ညါယွၤ, ပှၤအံၣ်စရ့လးဖိစ့ၢ်ကီး အမိၢ်အပၢ်ကစၢ်ယွၤကတိၤတ့ၢ်အီၤ, ယွၤလၢသုဘါအီၤန့ၣ် မ့ၢ်ယွၤလၢအလီၤလိၢ်လီၤလး, မ့မ့ၢ်ကလူးဂၤသ့ၣ်တဖၣ်လၢဟီၣ်ခိၣ်အမဲာ်ဖံးခိၣ် တသ့ၣ်ညါဝဲယွၤလၢအမ့ၢ်တၢ်လီၤလးဘၣ်. အဃိဒီးဒ်သိးကလူးဂၤကထံၣ်ဝဲဒၣ် ယွၤမ့ၢ်တၢ်လီၤလးအဂီၢ်န့ၣ် သူဝဲဒၣ်ပှၤအံၣ်စရ့လးဖိလၢတၢ်ကီတၢ်ခဲအကဝီၤအသိးန့ၣ်, တနံၤညါအံၤနၤဒီးယၤစ့ၢ်ကီး ကလူးဂၤလၢပကပၤ လၢအဘါတၢ်ဘူၣ်တၢ်ဘါအဂၤသ့ၣ်တဖၣ် တသ့ၣ်ညါဝဲယွၤလၢအမ့ၢ်တၢ်လီၤလး, ဘၣ်မနုၤလဲၣ်တဖးဘူးဝဲလံာ်စီဆှံဘၣ်, ဘၣ်မနုၤလဲၣ်အမိၢ်အပၢ်သ့ၣ်တဖၣ်တတဲတ့ၢ်အီၤလၢ ယွၤအိၣ်ဝဲတဂၤလၢအမ့ၢ်တၢ်လီၤလးဘၣ်. အဃိဒီးဒ်သိးအဝဲသ့ၣ်ကသ့ၣ်ညါဝဲဒၣ် ယွၤမ့ၢ်တၢ်လီၤလး ကဖးဝဲဒၣ်ပတၢ်အိၣ်မူအဂီၢ် တဘျီတဘျီကစၢ်ယွၤ ဒုးကွၢ်ဆၢၣ်မဲာ်ပှၤဒီး ဒ်ပှၤအံၣ်စရ့လးဖိကွၢ်ဆၢၣ်မဲာ်ဒီးပီၣ်လဲၣ်ဂီၤအသိး ပကအိၣ်စ့ၢ်ကီးဒီး တၢ်ကိၢ်တၢ်ဂီၤ တၢ်ကီတၢ်ခဲ တဂၤတဂၤတဒ်သိးဘၣ်. ဘၣ်ဆၣ်သနာ်က့ဒီး ဖဲဆၢကတီၢ်ဖဲန့ၣ်န့ၣ် ပှၤအံၣ်စရ့လးဖိမၤသးဒ်သိးကစၢ်ယွၤဟါမၢ် တီၢ်ဒ့ၣ်တီၢ်ကမၣ်ကစၢ်ယွၤအသိး နၤဒီးယၤတနံၤ ပမ့ၢ်ပှၤဒ်န့ၣ်ဧါ. ပမ့မ့ၢ်ပှၤဒ်န့ၣ်ဒီး ပမ့ၢ်ပှၤသ့ၣ်တဖၣ်လၢ ကစၢ်ယွၤဟါမၢ်လီၤတမ့ၢ် ကစၢ်ယွၤတဟါမၢ်ဘၣ်, ဘၣ်ဆၣ်ပလီၤဂာ်ဒီး ပှၤလၢကစၢ်ယွၤဟါမၢ်လီၤတမ့ၢ်. အဃိန့ၣ်အလီၢ်လၢတဲဝဲဒၣ်ဃုက့ၤ ပလံာ်စီဆှံတဆၢအံၤ တမ့ၢ်လၢတဲဝဲဝံယၡါယၤဝံၤဒီး လဲၤတဲပှၤအံၣ်စရ့လးဖိဒီးဝံၤဘၣ်. ဘၣ်ထွဲဒီးနၤဒီးယၤမုၢ်မဆါတနံၤ ပကကွၢ်က့ၤပတၢ်အိၣ်မူ ဖဲတၢ်ကီတၢ်ခဲဘၣ်ဘၣ်. ဘၣ်မနုၤလဲၣ် ယွၤမ့ၢ်တၢ်လီၤလးအကစၢ် အဲၣ်ဒိးမၤတၢ်လီၤလးဒီးပှၤ. အဃိန့ၣ် ဖဲပဘၣ်ကွၢ်ဆၢၣ်မဲာ်တၢ် ဘၣ်ဆူးဘၣ်ဆါမ့ၢ်ဂ့ၤ, ဟံၣ်ဖိဃီဖိတၢ်တဘၣ်လီၢ်ဘၣ်စးမ့ၢ်ဂ့ၤ, ကျိၣ်စ့တၢ်ကီတၢ်ခဲမ့ၢ်ဂ့ၤ, ပထီၣ်ကၠိတဘၣ်လီၢ်ဘၣ်စး တၢ်ဟးဂီၤတဂ့ၤဒီပုၢ်ဝဲၢ်. အဂ့ၢ်ဒ်အံၤ, ယွၤဟ့ၣ်တၢ်ခွဲးတၢ်ယာ် ပီၣ်လဲၣ်ဂီၤ ပှၤအံၣ်စရ့လးဖိကလဲၤဂီၤ မ့ၢ်ဒၣ်တၢ်ခွဲးတၢ်ယာ်လၢကစၢ်ယွၤဟ့ၣ်လီၤ. ဒ်န့ၣ်အသိးပဝဲသ့ၣ်စ့ၢ်ကီး တၢ်ကီတၢ်ခဲလၢပဘၣ်ကွၢ်ဆၢၣ်မဲာ် မ့ၢ်ဒၣ်ကစၢ်ယွၤဟ့ၣ်လီၤ. ဘၣ်မနုၤလဲၣ် ပကဘၣ်နၢ်ပၢၢ်လၢ အဲၣ်ဒိးမၢဝဲဒၣ် ပှၤလၢပကပၤသ့ၣ်တဖၣ် ကထံၣ်ဝဲဒၣ် သးမ့ၢ်တၢ်လီၤလးကစၢ်လီၤ. မ်ပသုတမၤပသးဒ်သိး ကစၢ်ယွၤဟါမၢ်တဂ့ၤ. ပမ့ၢ်သ့ၣ်ညါလီၤပသးဆၢကတီၢ်နၣ်ရံၣ်ခဲအံၤလံ, ယတၢ်အိၣ်မူကလီၤဂာ်ဒ်သိးကစၢ်ယွၤဟါမၢ်ဒီး ဃုက့ၤအီၤတဘျီဃီလၢနထံၣ်န့ၢ်အီၤသ့အဖၢမုၢ်, နမ့ၢ်သံကစဲၤခံန့ၣ်လီၤ. ခံခါတခါ, တမ့ၢ်တၢ်ဂ့ၢ်ခံတထံၣ်ဘၣ်နီၤ, တၢ်ဂ့ၢ်တခါဃီလၢအအိၣ်လၢ ယွၤလၢပဘါအီၤ အဝဲမ့ၢ်ယွၤဒ်လဲၣ်နီၤ. ခံခါတခါန့ၣ်တဲဒၣ် ပှၤကူၣ်လိာ်တၢ် တိုင်ပင်ဖက် ယွၤအဝဲအဲၣ်ဒိးရ့ဒီးပှၤလီၤ. သးအိၣ်ရ့ဒီးပှၤ, သးအိၣ်ရ့ဒီးပှၤအံၣ်စရ့လးဖိအဃိန့ၣ် ခီပီၣ်လဲၣ်ဂီၤဝံၤလီၢ်ခံဝဲန့ၣ် ကိးထီၣ်ဝဲလၢကစၢၢ်စံနါန့ၣ် ပာ်ကဆှီသုသးသၢသီ, မၢဝဲယပှၤဂီၢ်မုၢ်သ့ၣ်တဖၣ်ဟဲထံၣ်လီၤဒီးယၤ, ယအဲၣ်ဒိးကတိၤတၢ်ဒီးအီၤ, တၢ်တိုင်ပင်ဖက်မ့ၢ်နီၤ, ပှၤကူၣ်လိာ်တၢ် အဲၣ်ဒိးရ့ဒီးပှၤမး, ဝဲအီၤတနံၤညါအံၤ တနံၤတနံၤမ့ၢ်ပရ့အီၤဒီးမတၤလဲၣ်, ပမၤလၢာ်ဆၢကတီၢ်လၢာ်ကတီၢ်ဒီးမတၤလဲၣ်. ကိးထီၣ်ဝဲဒၣ်ပှၤအံၣ်စရ့လးဖိလၢကစၢၢ်စံနါ, အဲၣ်ဒိးကတိၤတၢ်, အဲၣ်ဒိးတဲအီၤဝဲဒၣ် ယဖိသ့ၣ်, ယဆှၢခီဖျိသုလၢပီၣ်လဲၣ်ဂီၤမး, မၤအီၣ်သးဒ်လဲၣ်. ခဲကယကမၤဒ်တၢ်လီၤလးအါဒံးနီၤ, ဝံသးစူၤနီၤ, ကအဲၣ်ဒိးမၤလီၤတၢ် ကအဲၣ်ဒိးတဲတၢ်သ့ၣ်တၢ် ဘၣ်ဆၣ် ပှၤအံၣ်စရ့လးဖိမးတအဲၣ်ဒိးကနၣ်န့ၣ် ပှၤအံၣ်စရ့လးဖိတဲဝဲဒၣ်စီၤမိၤၡ့, တၢ်တခါပကသံ, တဲဝဲဒၣ်နီၤ, လဲၤလဲၤလဲၤတဲတၢ်နကစၢ်, ပှၤလၢအမၢလီၤပှၤဒီးပကမူထွဲ, ဒီးအဝဲသ့ၣ်က့ၤလီၤလၢတၢ်ဖးလၢ်က့ၤမၤတၢ်မနုၤ, က့ၤတ့ထီၣ်တၢ်ဟီတၢ်ဂီၤဒီးဘါဝဲ, အဃိတနံၤညါအံၤနၤဒီးယၤစ့ၢ်ကီး ကစၢ်ယွၤမး မ့ၢ်ဝဲဒၣ်ပှၤကူၣ်လိာ်တၢ်အဃိဒီး အဲၣ်ဒိးကတိၤတၢ်ဒီးပှၤ, အဲၣ်ဒိးသံကွၢ် ယဖိခွါဧၢ, မၤတနံၤမး ယမၤကီမၤခဲအီၤနၤဒ်အံၤမး, မ့ၢ်အဆင်ပြေဧါ, အဲၣ်ဒိးသ့ၣ်ညါဝဲ, အဲၣ်ဒိးသ့ၣ်ညါဝဲ, နမၤသုလီၢ်သုကျဲဒ်အံၤမး မ့ၢ်အဆင်ပြေကစီဒီဧါ, အဲၣ်ဒိးသ့ၣ်ညါဝဲ, အဲၣ်ဒိးသ့ၣ်ညါဝဲ, နဘၣ်ကိၢ်ဘၣ်ဂီၤဘၣ်ကီဘၣ်ခဲမး မ့ၢ်ဒၣ်ယမၤလီၤ, ယအဲၣ်ဒိးကတဲာ်ကတီၤအံၤနတၢ်, ယအဲၣ်ဒိးကတိၤတၢ်ဒီးနၤ, ဘၣ်မနုၤအဃိလဲၣ်, နကတိၤလီၤတၢ်ဒီးပှၤအဂၤသ့ၣ်တဖၣ်ဒီး နတကတိၤတၢ်ဒီးယၤ, ယမ့ၢ်န ယထုးထီၣ်နၤလၢအဲၤကူပတူးအပူၤ ဒ်သိးယကရ့ဒီးနၤ, အဃိန့ၣ် ယကိးထီၣ်နၤလၢကစၢၢ်ဒီခိၣ်. တနံၤညါအံၤစ့ၢ်ကီး ထုးထီၣ်ပှၤ ခီဖျိလၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အမုၢ်တနံၤန့ၣ် ထုးထီၣ်ကွံာ်ဘၣ်လၢကယဲၢ်မ့ၢ်တၢ်ခံးအစိကမီၤ ဒီးမုၣ်ကီၤလံၢ်အတၢ်စၢဃာ်ပှၤသ့ၣ်တဖၣ်အကလုာ်ကလုာ်လၢ ကရ့ဒီးပှၤအဂီၢ်, ဘၣ်ဆၣ်ပရ့ဒီးပတၢ်လဲၣ်. ပမ့ၢ်တရ့ဒီးယွၤ, ပမ့ၢ်မၤတၢ်ပသးဒ်သိး သရၣ်သမါသ့ၣ်တဖၣ်, စီၤမိၤၡ့ လဲၤတဲ မူအံၤဒီးဟဲက့ၤတဲပှၤ, သရၣ်သမါသ့ၣ်တဖၣ် ဖးစ့ၢ်ကီးသုတၢ်လံာ်စီဆှံ မူအံၤဒီး ဟ့ၣ်ခီဟ့ၣ်နီၤ ပကကနၣ်ဒံး, ပကမၤတၢ်ပသးဒ်သိးပှၤလၢ ကစၢ်ယွၤဟါမၢ်စ့ၢ်ကီးလီၤ. အဃိန့ၣ် လံာ်စီဆှံတဆၢလၢဝံယၡါယၤ 55 ဆၢဖိ 6 တဲ ဃုခဲအံၤနီၤ, ဃုက့ၤခဲအံၤနီၤ, သုတမၤနသးဒ်သိး ကစၢ်ယွၤဟါမၢ်တဂ့ၤ, ကစၢ်ယွၤန့ၣ်အိၣ်ဒီးပှၤ. သၢခါတခါန့ၣ် တဲဝဲဒၣ်တၢ်ဆူၣ်အကစၢ်, တန်ခိုးကြီးသောဘုရား. ဒီးအဝဲသးအိၣ်ဒုးနဲၣ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်လၢ အဝဲမ့ၢ်ဝဲဒၣ်ကစၢ်ယွၤလၢအအိၣ်ဒီးပှၤ, ကစၢ်ယွၤလၢအဒုးတၢ်ဒီးပှၤအဃိန့ၣ် ဆှၢလီၤဝဲဒၣ်ကလူးအဂၤသ့ၣ်တဖၣ် ဒ်သိးကဟဲဒုးဝဲဒၣ် ပှၤအံၣ်စရ့လးဖိနီၤ. အနီၢ်နီၢ်န့ၣ်မ့ၢ်ဒၣ်တၢ်ခွဲးတၢ်ယာ်ခဲလၢာ်န့ၣ် ပမ့မ့ၢ်ပှၤလၢအစူၢ်က့ၤနာ်က့ၤကစၢ်ယွၤန့ၣ် မ့ၢ်ဒၣ်ကစၢ်ယွၤအိးထီၣ်တၢ်ခွဲးတၢ်ယာ် ဝံၤဒီးကမၤစၢၤပှၤအဂီၢ်လီၤ. ဘၣ်ဆၣ်ထဲတမံၤတနံၤညါအံၤ ပဝဲပှၤလၢအစူၢ်က့ၤနာ်က့ၤန့ၣ် တနၢ်ပၢၢ်တၢ်ဖိတဘီအံၤဘၣ်မနုၤအဃိလဲၣ်. ကစၢ်ယွၤအသးဘၣ်ဖှီၣ်လၢပဃိဒိၣ်မးနီၤ. အဃိဒီးတနံၤညါအံၤ တၢ်ကွၢ်ဆၢၣ်မဲာ်ကဟဲဒီးပှၤတၢ်ဒ်လဲၣ်ဒ်လဲၣ်ဒ်ပတသ့ၣ်ညါဘၣ်, တဂၤဒီးတဂၤစ့ၢ်ကီးတဒ်သိးဘၣ်. ဘၣ်ဆၣ်ပကဘၣ်သ့ၣ်ညါတၢ်တခါလၢ အဝဲမ့ၢ်ဝဲဒၣ်တၢ်ဆူၣ်ကစၢ် တန်ခိုးကြီးသောဘုရားနီၤ, အဲၣ်ဒိးမၤဖျါထီၣ်ဝဲဒၣ်အတၢ်ဆူၣ်သ့ၣ်တဖၣ် အလၤကပီၤသ့ၣ်တဖၣ် လၢပတၢ်အိၣ်မူ. ဘၣ်မနုၤအဃိလဲၣ်, ဒ်သိးပှၤဟံၣ်တဃၣ်ဖိကထံၣ်ဝဲဒၣ် ကစၢ်ယွၤအိၣ်နီၤ. ပကြၢးဃုနၢ်ပၢၢ်ကစၢ်ယွၤအဝဲအံၤလၢပှၤတဂၤအံၤအအိၣ်. ဘၣ်ဆၣ်တနံၤညါအံၤပဝဲန့ၣ် တၢ်ကီတၢ်ခဲဖိမ့ၢ်ဘၣ်ပှၤတစဲး မၤသးဒ်သိးပှၤအံၣ်စရ့လးဖိလၢ ကစၢ်ယွၤဟါမၢ်အသိးနီၤ. ကစၢ်ယွၤနမၤဒ်လဲၣ်, နကွၢ်ဒုၣ်ဒါဟဲလံ, အဟဲကအီၣ်ဘၣ်လီၤ ကကၠီၤတံၢ်ဘၣ်လီၤ ကဂီၤဃာ်ပှၤလံနီၤ. မ်ပသးအမဲာ်ကီထီၣ်လၢတၢ်ဂ့ၢ်ဝဲအံၤလၢပဖးလံာ်စီဆှံ မ်ပသုတလီၤဂာ် ပှၤအံၣ်စရ့လးဖိဒ်သိးကစၢ်ယွၤဟါမၢ်န့ၣ်, တဟါမၢ်ဘၣ်, ကစၢ်ယွၤအိၣ်ဒီးအီၤလီၤ. ဘၣ်ဆၣ်တမူတပီၢ်တပီဒီးကစၢ်ယွၤဘၣ်, တမူဃုကစၢ်ယွၤဘၣ်. အဝဲအံၤန့ၣ်မ့ၢ်ဝဲဒၣ်တၢ်အိၣ်မူလၢ ကစၢ်ယွၤဟါမၢ်အသိး. တနံၤညါအံၤနၤဒီးယၤ ပကဆိကမိၣ်က့ၤ, ပကဆိကမိၣ်လီၤက့ၤပသးလီၤတံၢ်လီၤ. ယကဆိကမိၣ်က့ၤလီၤတံၢ်လီၤဆဲး ယသးခုဒိၣ်မး, တၢ်မနုၤမးတအိၣ်ဒီးယၤဘၣ်ဆၣ် ယသးခုလၢကစၢ်ယွၤထဲတဂၤအိၣ်ဒီးယၤဝဲအံၤန့ၣ် လၢဝဲပှဲၤအံၤ တၢ်ကီတၢ်ခဲအိၣ်ဒီးပှၤအါကံန့ၣ် မ့ၢ်ဒၣ်လၢ ဟဲမၤ ဟဲမၤ ဟဲမၤဝံၤဒီး ဟဲဟ့ၣ်က့ၤပှၤလီၤ. တဘျီဘျီမၤဃံပှၤ မၤဃံပှၤဝံၤ မၤဘ့ၣ်လီၤန့ၢ်ပှၤခဲလၢာ်လီၤနီၤ. ဒီးတၢ်ဝဲအံၤန့ၣ် အန့ၣ်တလၢာ်နီတဘျီဘၣ်, တုၤလၢပသံပကဘၣ်ကွၢ်ဆၢၣ်မဲာ်လီၤနီၤ. တုၤပမ့မ့ၢ်အပျဲၢ်အဘီၣ်နီၢ်နီၢ်န့ၣ် တၢ်မၤကွၢ်ဒီးတၢ်သိၣ်ဃီၣ်ဒီး ပပူၤအီၤတသ့ဘၣ်နီၤ. ပမ့ၢ်မၤကမၣ်တၢ်ဒီးကသိၣ်ဃီၣ်ပှၤ, ပမ့ၢ်အိၣ်မူဒ်တၢ်ဘၣ်အသးဒီး ကမၤကွၢ်ပတၢ်နာ်နီၤ. အဝဲအံၤတခါဒီး ပလဲၤဘၣ်. တုၤကစၢ်ယွၤတသိၣ်ဃီၣ်နၤအီၤလီၤ, တမၤကွၢ်နၤအီၤလီၤဒီး ပဘၣ်သ့ၣ်ညါလီၤပသးလၢမ့ၢ် ပမ့ၢ်အီၤအဖိကစီဒီဧါမ့ၢ်နီၤ. ပမ့မ့ၢ်ပှၤအဖိဒီး အကလုၢ်ကထါတဲဝဲဒၣ်လီၤ. ပမ့ၢ်မၤကမၣ်တၢ်ကသိၣ်ဃီၣ်ပှၤ, ပမ့ၢ်တမၤကမၣ်တၢ်အီၤဒီး ကမၤကွၢ်ပတၢ်နာ်အါထီၣ်အါထီၣ်နီၤ. အဃိန့ၣ် ဖဲဟီၣ်ခိၣ်တစိၢ်တလီၢ်အံၤ ပကဘၣ်ကွၢ်ဆၢၣ်မဲာ်တၢ် ဒ်သိးပတသ့ၣ်ညါဘၣ် အိၣ်ဒၣ်လၢအဝဲအစုပူၤခဲလၢာ်လီၤ. မ့မ့ၢ်အသီတခါန့ၣ်မ့ၢ်ဝဲဒၣ် အစိၤစိၤဃၣ်ဃၣ်အပၢ်, ထာဝရအဖ လံာ်စီဆှံတဆၢအံၤန့ၣ် အါတက့ၢ်ပှၤသူအါအါလၢခရံာ်အိၣ်ဖျဲၣ်မ့ၢ်နီၤ. ယွၤလၢအအိၣ်ဒီးပှၤန့ၣ်မ့ၢ်ယွၤဒ်လဲၣ်နီၤ. ပမ့ၢ်ကွၢ်လံာ်စီဆှံဒီတဘ့ၣ်စ့ၢ်ကီး အါန့ၢ်အအံၤဒံးနီၤ, ယဟိဝၤအဂ့ၢ်သ့ၣ်တဖၣ်န့ၣ် အိၣ်ဝဲအါမး. အဃိတနံၤညါအံၤ တၢ်လၢပှၤအံၣ်စရ့လးဖိန့ၣ် အမိၢ်အပၢ်အဖံဖုတဲတ့ၢ်အီၤ, ယွၤလၢသုဘါအီၤန့ၣ် အစိၤစိၤဃၣ်ဃၣ်နီၤ, တဒ်သိးကလုာ်ဂၤယွၤ. ဘၣ်ဆၣ်သနာ်က့န့ၣ် တနံၤညါအံၤ ပှၤအံၣ်စရ့လးဖိန့ၣ် အဲၣ်ဒိးမၤဝဲဒၣ်ကစၢ်ယွၤလၢနီၤ, ကဲ ကစၢ်ယွၤအခဲအံၤတဘၣ်ပၢလၢၤဝဲဒံး, ဟ့ၣ်အီၤပှၤစီၤပၤ, မၢစီၤပၤပၢပှၤ စီၤပၤမ့ၢ်ပၢအီၤဝဲ အဲၣ်ဒိးမၤအီၤဒ်သိးအခဲအံၤ ပကတဲတ့ၢ်မးဒ်လဲၣ်, 4 နံၣ်တဘျီပှၤယွ့မဲဝဲဒၣ်နီၤ. ပှၤတဂၤပၢပှၤ 4 နံၣ်နီၤ, မုၢ်ဂ့ၤဒီးထးပၢဒီး ပှၤကၠဲးနၤအိၣ် ပှၤတကၠဲးနၤအိၣ်, တနံၤညါအံၤပဝဲပအဲၣ်ဒိးမၤကစၢ်, ဘၣ်ဆၣ်ကစၢ်ယွၤန့ၣ် ပဘၣ်သ့ၣ်ညါလီၤ ပမၤအီၤဒ်န့ၣ်တသ့ဘၣ်မး, တမ့ၢ်ကစၢ်ယွၤလၢပကဘၣ်ဃုထၢဒီးဘါဘၣ်. ဘၣ်ဆၣ်မ့မ့ၢ်ကလုာ်အဂၤလၢအတမ့ၢ်ကစၢ်ယွၤအတၢ်ဃုထၢမး, လၢအတမ့ၢ်အံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ်ဘါဝဲယွၤအမျိုးမျိုးလီၤ. ဘါကွၢ်ဝဲအံၤတခါ အတၢ်အဆံးမုၢ်ပျ့ၤလၢအဂီၢ်ဆဲးဘါဝဲ, လဲၤကွၢ်ထီၣ်ဝဲမုၢ်တနံၤဘီန့ၣ် ပာ်တ့ၢ်ဝဲဒၣ် လဲၤဃုက့ၤဝဲအသီတဂၤ. တနံၤညါအံၤပဝဲသ့ၣ်စ့ၢ်ကီး မ့ၢ်ပမၤပသးဒ်န့ၣ်ဧါ. ယွၤလၢပဘါအီၤမ့ၢ်စိၤစိၤဃၣ်ဃၣ်နီၤ, အစိၤစိၤဃၣ်ဃၣ်လီၤ. တဘျီဘျီပကိးဃာ် ပတဲဃာ်မုၢ်ဝံၤ, ပဘါယွၤဝံၤလံဒီး မၤသးတၢ်စံးဆၢမုၢ်တနံၤ ပအဲၣ်ဒိးလဲၤမၤလၢတၢ်အဂၤန့ၣ် ပလီၤဂာ်ဒ်သိး ပတၢ်အိၣ်မူကစၢ်ယွၤဟါမၢ် အဝဲဝံယၡါယၤ 55 ဒုးပလီၢ်အါထီၣ်ပှၤဃုက့ၤနီၤ. အဃိတနံၤညါအံၤ တုၤပဘါပအးလီၤလၢကစၢ်ယွၤအစုပူၤဝံၤလံဘီန့ၣ် စိတ်ချလံမး တၢ်မနုၤလိၣ်ဒ်လဲၣ်. တုၤပအးလီၤလၢကစၢ်ယွၤအစုပူၤဝံၤ ပသးကလူးကလူးကလူး, ပှၤဟဲတဲပှၤလဲၤလၢအံၤ ပှၤဟဲတဲပှၤလဲၤလၢန့ၣ် ပအဲၣ်ဒိးလဲၤဒ်န့ၣ် ပအဲၣ်ဒိးမၤဒ်န့ၣ် ပတၢ်အိၣ်မူလီၤဂာ်ဒ်သိး ကစၢ်ယွၤဟါမၢ်, သ့ၣ်နီၣ် ဝံယၡါယၤ 55 ဆၢဖိ 6, ဃုက့ၤအီၤတဘျီဃီနီၤ, ဃုက့ၤအီၤတဘျီဃီ, ဃုက့ၤအီၤတဘျီဃီနီၤ. အနီၢ်နီၢ်တခီန့ၣ်မ့ၢ်ဒၣ်ဒ်သိး ကစၢ်ယွၤမ့ၢ်တၢ်အစိၤစိၤဃၣ်ဃၣ်, ကစၢ်ယွၤ ပဆီတလဲအီၤတသ့ဘၣ်. တၢ်ဂၤပဆီတလဲအီၤသ့ ကစၢ်ယွၤပဆီတလဲအီၤတသ့ဘၣ်နီၤ. တၢ်လၢပတဘၣ်သူၣ်ဘၣ်သးဒံးဘၣ် ပမၤဟးဂီၤသ့ ကစၢ်ယွၤပမၤဟးဂီၤတသ့ဘၣ်. အဃိမ့ၢ်ဝဲဒၣ်တၢ်စိၤစိၤဃၣ်ဃၣ်, ဒီးပသးခုဒိၣ်မးလၢပဘါဘၣ်ယွၤစိၤစိၤဃၣ်ဃၣ်မ့ၢ်နီၤ. ပမ့ၢ်ဘၣ်ဘါဘၣ်ပယွၤလၢ 4 နံၣ်တဘျီပဘၣ်ရ့အါထီၣ် 4 နံၣ်တဘျီပဘၣ်ရ့အါထီၣ် ဒ်တၢ်ကီကဘၣ်ပှၤလီၤ. မ့ၢ်မ့ၢ်ဟဲထီၣ်မ့ၢ်ကမၤပှၤဒ်လဲၣ်, မ့ၢ်ဟဲထီၣ်မ့ၢ်ကမၤပှၤဒ်လဲၣ်. ဘၣ်ဆၣ်အဝဲအံၤမ့ၢ်ဝဲဒၣ် ယွၤလၢအဘျုးဒိၣ်အဖှိၣ်အါတဂၤလၢပဘါဘၣ်လၢအစိၤစိၤဃၣ်ဃၣ်, တမၤကမၣ်တၢ်လၢပဖီခိၣ်နီတဘၣ် အိၣ်ဒၣ်မၤကွၢ်ပှၤလီၤန့ၣ် ပသးကလၢာ်ဒိၣ်မးနီၤ. အကတၢၢ်ဖိတခါန့ၣ်တဲဝဲဒၣ် တၢ်ဃူတၢ်ဖိးအပဒိၣ်ဖးဒိၣ် ငြိမ်သက်ခြင်းရှင် အဃိတနံၤညါအံၤ ပှၤအံၣ်စရ့လးဖိသ့ၣ်တဖၣ်န့ၣ် မ့ၢ်အသူၣ်ဂၢၢ်သးကျၢၤထဲလဲၣ်ထဲလဲၣ်န့ၣ် ကစၢ်ယွၤအဲၣ်ဒိးသ့ၣ်ညါအဃိဒီးဘျီဘျီန့ၣ် ပထံၣ်ဘၣ်မၤကီမၤခဲအီၤလၢတၢ်အီၣ်တၢ်အီ မၤကီမၤခဲအီၤလၢအတၢ်လဲၤကျဲ. အဃိန့ၣ်ပထံၣ်ဘၣ်ပှၤအံၣ်စရ့လးဖိသ့ၣ်တဖၣ်န့ၣ် ပိာ်ကစၢ်ယွၤအခံဘၣ်သးတကွၢ်ကစၢ်ယွၤဘၣ်. ပိာ်ကစၢ်ယွၤအခံဘၣ်သးကွၢ်တၢ်ကျဲလီၤ. ကွၢ်လီၤဒၣ်ဝဲတၢ်အီၣ်လီၤ. ဟါ ကျဲတခါဒ်နးလံ ပတအဲၣ်ဒိးလဲၤလၢၤ, ဟါ တၢ်အီၣ်တအိၣ်လၢၤဘၣ် ပကဘၣ်မၤဒ်လဲၣ်. အဃိတနံၤညါအံၤ နၤဒီးယၤစ့ၢ်ကီး ပပိာ်ကစၢ်ယွၤအခံ ပကွၢ်လီၤပဖၣ်ကပူၤလၢ်, ပကွၢ်လီၤပတအိၣ်ထၢၣ်လၢ်, ပကွၢ်လီၤ ပတ်ဝန်းကျင်အခြေအနေ လၢ်, မုၢ်ဆ့ၣ်တနံၤပမ့ၢ်ပှၤသ့ၣ်တဖၣ်လၢ ကစၢ်ယွၤပလီၤဂာ်ဒီး ကစၢ်ယွၤဟါမၢ်လီၤ. အဃိပလီၢ်အိၣ်ဒိၣ်မးလၢ ပကဘၣ်ဃုက့ၤကစၢ်ယွၤတဘျီဃီ. အဃိတနံၤညါအံၤ ဒီပုၢ်ဝဲၢ်သ့ၣ်, ကစၢ်ယွၤတကတိၤနါစိၤတၢ်ဘၣ်. ကတိၤတၢ်တဘီတဘီန့ၣ် မ့ၢ်ဘၣ်ထွဲဒီးအဝဲသ့ၣ်အစိၤစိၤဃၣ်ဃၣ်. ယွၤအစိၤစိၤဃၣ်ဃၣ်အဃိ အတၢ်ကတိၤန့ၣ်ဘၣ်ထွဲဒီးပှၤအစိၤစိၤဃၣ်ဃၣ်လီၤ. တနံၤညါအံၤတဲဝဲဒၣ်ဃုယၤ ဘၣ်မနုၤအဃိလဲၣ်. ဘၣ်မနုၤအဃိလဲၣ်. တၢ်သံကွၢ်အီၤန့ၣ်ကအိၣ်ထီၣ်ဝဲနီၤ. တၢ်လၢပကဘၣ်သ့ၣ်ညါတခါန့ၣ် ကစၢ်ယွၤန့ၣ်အိၣ်ဒၣ်ထဲတဂၤလီၤအဃိဒီး မ့ၢ်ဟါမၢ်န့ၣ် နပှ့ၤက့ၤအီၤအစားထိုးတန့ၢ်စ့ၢ်ကီးဘၣ်. နကဘၣ်လူၤဃုအီၤတၢ်အဘၣ်လီၤနီၤ. တၢ်အဂၤန့ၣ်အိၣ်ဝဲဒၣ်ဒီးစပယ်ယာပါအဃိန့ၣ် ဟါမၢ်နပှ့ၤအစားထိုးန့ၢ်, ကစၢ်ယွၤစပယ်ယာပါတဘၣ် အိၣ်ဒၣ်ထဲတဂၤလီၤ. အဝဲန့ၣ်ပဘၣ်သ့ၣ်ညါ, ပဘၣ်သ့ၣ်ညါ, ပပှ့ၤအစားထိုးတန့ၢ်ဘၣ်, ပကဘၣ်ဃုက့ၤအီၤတၢ်အဘၣ်လီၤ. တၢ်သံကွၢ်ကအိၣ်ထီၣ်ဝဲဒၣ်နီၤ, ယွၤန့ၣ်ဟါမၢ်သ့ဧါ. ပှၤဟဲဃုာ်လၢပအိၣ်သ့ဧါ. တၢ်ဒိၣ်ထဲနံၤန့ၣ်, နတဲလၢကစၢ်ယွၤဟါမၢ်န့ၣ် မ့ၢ်နပျုၢ်ဧါ, ဘၣ်တဘ့ၣ်ပှၤကစံးပျုၢ်ဘၣ်ဒီးကအိၣ်တနီၤနီၤတလိၣ်ဘၣ်. ဘၣ်ဆၣ်တနံၤညါအံၤတၢ်လၢကစၢ်ယွၤဒုးသ့ၣ်ညါပှၤန့ၣ်နီၤ, ဖဲပအိၣ်ဒီးတၢ်ကွၢ်ဆၢၣ်မဲာ်အခါ ပစံးဘျုးယွၤမ့ၢ်တကဲ ပတီၢ်ဒ့ၣ်တီၢ်ကမၣ်ကစၢ်ယွၤန့ၣ် မၤသးဒ်သိးကစၢ်ယွၤလီၤမၢ်ဒီးပှၤလီၤ. ပှၤဒ်ပကဘၣ်သ့ၣ်ညါ တၢ်ဒိၣ်ကတၢၢ် မ့ၢ်စဲးဃဲးလီၤ. ကစၢ်ယွၤလၢနသးအပူၤ ကစၢ်ယွၤမ့ၢ်တလီၤမၢ်န့ၣ် နတကိၢ်တၢ်နီတမံၤဘၣ်. လၢနသးအပူၤကိးဂၤကစၢ်ယွၤလီၤမၢ်န့ၢ်နၤအဃိဒီး နနီၢ်န့ၣ်ကစၢ်ယွၤတလီၤမၢ်ဘၣ်နီၤ. အဃိဒီး နတထံၣ်ယွၤလၢနကပၤအသိးန့ၣ် ပှၤလၢခိၣ်ဃၢၤစ့ၢ်ကီးတထံၣ်ယွၤလၢနကပၤလၢၤဘၣ်. အဃိဒီးတနံၤညါအံၤကဲထီၣ်ဝဲဒၣ် ယွၤဟါမၢ်, ဖဲတၢ်ကွၢ်ဆၢၣ်မဲာ်အိၣ်အခါ ပစံးဘျုးကစၢ်ယွၤမ့ၢ်တကဲန့ၣ် ပဝဲဒီးပတထံၣ်ကစၢ်ယွၤလၢၤဘၣ်. ပှၤလၢပကပၤစ့ၢ်ကီး တထံၣ်ကစၢ်ယွၤလၢပပူၤလၢၤစ့ၢ်ကီးဘၣ်. အဃိဒီးတၢ်အိၣ်မူလၢကစၢ်ယွၤဟါမၢ်န့ၣ် တမ့ၢ်လၢပှၤဟဲဃုာ်ဝံၤကစၢ်ယွၤလၢပအိၣ်ဘၣ်. တမ့ၢ်အီၤလၢကစၢ်ယွၤလဲၤသဒၣ်ပှၤဘၣ်. မ့ၢ်ဒၣ်လၢကစၢ်ယွၤဟ့ၣ်ခွဲးဟ့ၣ်ယာ်ဒ်သိး အဝဲမ့ၢ်တၢ်လီၤလးအကစၢ်, တၢ်ကူၣ်လိာ်တၢ်, တၢ်စိၤစိၤဃၣ်ဃၣ်, တၢ်ဆူၣ်ကစၢ်ဒီး တၢ်ဃူတၢ်ဖိးအကစၢ်န့ၣ် ပှၤကသ့ၣ်ညါအဂီၢ်န့ၣ် ပျဲဝဲတၢ်ခွဲးတၢ်ယာ်အခါန့ၣ်အလီၢ်ဒၣ်လၢ ပကဘၣ်စံးဘျုးစံးထီၣ်ပတြၢၤဘျုးန့ၣ်လီၤ. အဃိဒီးတနံၤညါအံၤ ပှၤအံၣ်စရ့လးဖိသ့ၣ်တဖၣ် တဘျီအခါန့ၣ် မူတ့ၢ်ဝဲဒ်သိး ကစၢ်ယွၤဟါမၢ်, ကစၢ်ယွၤန့ၣ်လဲၤတၢ်ဒီး ဘၣ်ဆၣ်သနာ်က့န့ၣ် မူဖဲအသး မၤဖဲအသး တဃုယွၤ တကိးယွၤ ဖဲတၢ်ကွၢ်ဆၢၣ်မဲာ်အခါန့ၣ် မၤသးဒ်သိးကစၢ်ယွၤဟါမၢ်အသိး တနံၤညါအံၤ ဒီပုၢ်ဝဲၢ် ပဝဲလၢပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ကိးဂၤဒဲးစ့ၢ်ကီး ဖဲတၢ်ကွၢ်ဆၢၣ်မဲာ်ဒီးပှၤတဘျီလၢ်လၢ်အခါ ပမ့ၢ်တကိးထီၣ်ယွၤ, ပမ့ၢ်တအိၣ်ဒီးတၢ်သူၣ်ဂၢၢ်သးကျၢၤ, ပမ့ၢ်တမုၢ်လၢ်လၢကစၢ်ယွၤကမၤတၢ်လီၤလးလီၤအဃိဒီး ပသးမ့ၢ်တခုလၢတၢ်ဂ့ၢ်ဝဲန့ၣ်အဖီခိၣ်န့ၣ် သ့ၣ်နီၣ်ဝံယၡါယၤ 55 ဆၢဖိ 6 တဲဝဲလၢ ဃုယွၤလၢပထံၣ်န့ၢ်အီၤသ့အဖၢမုၢ်န့ၣ်တက့ၢ်. ဖဲပမူဒံးအခါလီၤနီၤ, ကိးထီၣ်အီၤလၢအဘူး, ကိးထီၣ်အီၤလၢအအိၣ်ဘူးအဖၢမုၢ်တက့ၢ်. ဖဲပမူဒံးအခါလီၤ. တုၤပသံ ပဃ့က့ၤတၢ်ခွဲးတၢ်ယာ်လၢပကလဲၤမူက့ၤအသီတဘျီ, ယကကိးပသ့ကစၢ်ယွၤလီၤ, တသ့လၢၤဘၣ်. ဖဲန့ၣ်ဝံၤန့ၣ် နမဲာ်ကီထီၣ်သး နကထံၣ်ကစၢ်ယွၤအတၢ်မ့ၢ်တၢ် ခဲအံၤကတည်းက ဃ့ဘါထုကဖၣ်အံၤဒီး နသးမဲာ်ကီထီၣ်ဒီး နကထံၣ်ယွၤအတၢ်မ့ၢ်တၢ် ကယဲၢ်မ့ၢ်တၢ်ဘၣ်ထွဲဒီးတၢ်ကီတၢ်ခဲလၢအကဘၣ်ကွၢ်ဆၢၣ်မဲာ်ပှၤအံၤ မ့ၢ်ဝဲဒၣ်လၢကစၢ်ယွၤကတဲာ်ကတီၤဂၤ တလိၣ်ပသးဟးဂီၤဘၣ်. ဘၣ်ဆၣ် 5 မိၤၡ့ အဆၢဒိၣ် 4 ဆၢဖိ 29 န့ၣ်တဲဝဲဒၣ်, ဘၣ်ဆၣ်ဒီးနမ့ၢ်ဃုယွၤနကစၢ်ဖဲန့ၣ်ဒီး တုၤနဃုအီၤလၢနသူၣ်ကံၢ်သးလဲဒီးနသးဒီဖျၢၣ်ညါဒီး နကထံၣ်အီၤ. တလိၣ်ပလဲၤဃုအီၤလၢတၢ်လီၢ်ဂၤဘၣ်. ဖဲပအိၣ်အလီၢ်န့ၣ် ပကဃုက့ၤအီၤလၢပသူၣ်ကံၢ် သးလဲဒီးပသးဒီဖျၢၣ်ဒီး ပကထံၣ်က့ၤကစၢ်အတၢ်မ့ၢ်တၢ်လီၤ. အဃိဒီးတနံၤညါအံၤ ဝံယၡါယၤ 55 အဆၢဖိ 6 န့ၣ် ကစၢ်ယွၤတဲဒၣ်န့ၣ် မ့ၢ်ဘၣ်ထွဲဒီးပှၤ တဘၣ်ထွဲဒီးပှၤ ပက့ၤဆိကမိၣ်လီၤပသးသ့. ယွၤကဆိၣ်ဂ့ၤကလုၢ်ကထါဒီးယွၤပှၤဂီၢ်မုၢ်ကိးဂၤဒဲးတက့ၢ်. တၢ်ဘျုးဒိၣ်မးလီၤ.